ကဲ ဂီၤန့ၣ် နဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤန့ၢ်ကလီဟ့ၣ်ကလီဒီးဟဲလီၤဒီးလံနီၤ, န့ၢ်ကလီဟ့ၣ်ကလီ ဒီးပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢအသီတဘျီကဒီး, ဒီးပအဲၣ်ဒိးနီၤလီၤခီလီၤဒီး ဒုးနၢ်ဟူကဒီးလီၤသး လၢတၢ်လၢ ပျၢၤနီၤ ဘၣ်တဲန့ၣ် ကဲသိးတၢ်လၢအပူၤကွံာ်သ့ၣ်တဖၣ်လၢအသီတယုၢ်ကဒီးနီၤ, ဒီးဒ်ယတဲတ့ၢ်အသိးလီၤနီၤ, တဟါညါအံၤဒုး ယကတဲဘၣ်ဃးဝဲဒၣ် ဂိစွဲနီၤ, တၢ်လၢဂိစွဲဒုး ပမ့ၢ်ဘၣ်တဲဒုး ပှၤကတဲလၢအဖျါဖျါဒုး ပှၤညီလၢဟးဒိးအိၣ်ဖျဲၣ်ပှၤဖိလၢ အဝဲ ပှၤတၢ်ဆါဟံၣ်တအိၣ်ဒံးဘၣ်ဆၢကတီၢ် ဒီးတၢ်လၢ ကသံၣ်သရၣ်မုၣ်သဲးလဲၤတတုၤဒံးဘၣ်အလီၢ်အကျဲအဆၢကတီၢ်န့ၣ်နီၤ, တဘျီတခီၣ်န့ၣ် မ့မ့ၢ်ဘၣ်တဲန့ၣ် တၢ်ဆါဟံၣ်လဲၤတုၤလၢမးန့ၣ် တဘျီတခီၣ်န့ၣ် ယဂိစွဲသ့ၣ်တဖၣ်န့ၣ်လိၤဒံးနီၤ, ယအဲၣ်ဒိးတဲန့ၣ်နီၤ, ဘၣ်မနုၤလဲၣ် တၢ်လၢဂိစွဲသ့ၣ်တဖၣ်န့ၣ် အဝဲ ပမ့ၢ်ဘၣ်တဲလၢ ဆၢကတီၢ်ခဲနံၣ်အံၤဒုး မ့ၢ်ပှၤသ့ၣ်တဖၣ်လၢအဘိၣ်ဘံန့ၢ်ပှၤဖိသ့, ဒုးလုၢ်ပှၤဖိသၣ်အထံသ့နီၤ, အဝဲသ့ၣ်ညါဝဲဒၣ် ပှၤမုၣ်ပှၢ်တဂၤအိၣ်ဖျဲၣ်လီၤအဖိန့ၣ် ဘၣ်အီၣ်ဘၣ်အီတၢ်, သ့ၣ်ညါဝဲဒၣ်ပှၤမုၣ်ပှၢ်တဂၤန့ၣ် အဝဲဘၣ်ကတဲာ်ကတီၤအသးလၢတၢ်အိၣ်ဆူၣ်အိၣ်ချ့လၢ တၢ်အိၣ်ဖျဲၣ်ဖိဝံၤသီသီန့ၣ်ကလဲၣ်နီၤ, အခိၣ်ဃိန့ၣ်ဒီး အဝဲသ့ၣ်မ့ၢ်ဝဲဒၣ် ပှၤသ့ၣ်တဖၣ်လၢမိၢ်ပၢ်သ့ၣ်တဖၣ်လၢ အတၢ်လဲၤခီဖျိအိၣ်ပာ်နီၤ, အိၣ်ဒီးတၢ်သ့ၣ်ညါဒ်န့ၣ်တကလုာ်က့နီၤ အဝဲန့ၣ်ဒုး ပှၤကိးဝဲဒၣ်လၢဂိစွဲနီၤ, အဃိန့ၣ်အဲၣ်ဒိးတဲပၠးတၢ်လၢဂိစွဲတဂၤအဂ့ၢ်လီၤ. ဖဲန့ၣ်န့ၣ် အဝဲ ယအဲၣ်ဒိးတဲတၢ်ဂ့ၢ်တခါအံၤဒုး တမ့ၢ်လၢ တၢ်ဂ့ၢ်လၢယဟးတဲပြီတမီၢ်က့ဘၣ်နီၤ, မ့ၢ်ဒၣ်တၢ်ဂ့ၢ်လၢအမုာ်မုာ်နီၢ်နီၢ်လီၤနီၤ, ယလဲၤထံၣ်လီၤသးဒီးမုၢ်ဂၤ ဒီးပှၤမုၢ်ဒ့မုၢ်ပှၢ်အိၣ်တဒူၣ်နီၤ, ယလဲၤတဲပိၢ်တကိးတဲတကိးတၢ်ဒီးနီၤ, အဝဲပိၢ်တကိးတဲတကိးတၢ်လီၤ တတဲဘၣ်ဃးလၢပှၤ ဟးဒိးအိၣ်ဖျဲၣ်ပှၤဖိသဲး အုးလၢလၢညါပှၤ အိၣ်ဖျဲၣ်ဖိလၢညါပှၤဘၣ်ထံဃဲမးထံဃဲ အဝဲန့ၣ်ဟီဒုး လိၤလၢ အနၢ်ယၤလဲၣ်တဘၣ်ဘၣ် အဝဲလဲၤတဲတကိးတၢ်လီၤ အဝဲန့ၣ် ပှၤကညီဝဲတဲတနီၤနီၤအိၣ်ဒီးတၢ်ဆါလီၢ်လံၤဃီအိၣ်မးန့ၣ်နီၤ, နတဲန့ၣ်လီၤ ပှၤဘၣ်န့ၣ်အတီၤနၤဧၢ အဝဲတဲဖိဒိၣ် တဲဝဲဒၣ် သုအိၣ်ဖျဲၣ်အဖိဝဲဖဲအံၤန့ၣ် ပှၤဒိးအိၣ်ဖျဲၣ်ဘၣ်သုဖဲအံၤန့ၣ်ဂ့ၤဒံး တဲဝဲဒၣ်နီၤ, ဒီးသုအိၣ်ဖျဲၣ်ဘၣ်သုဒံၣ်သုဖိ ဒီးပှၤဒိးအိၣ်ဖျဲၣ်သုဖဲဖဲအံၤန့ၣ် အဝဲသုအိၣ်ဖျဲၣ်ဘၣ်တၢ်ဆါဟံၣ်ပူၤဂ့ၤဂ့ၤဘၣ်ဘၣ်လီၤနီၤ, မ့မ့ၢ်ပဝဲလၢညါခါဒုးတမ့ၢ်ဘၣ် ပဟးဒိးအိၣ်ဖျဲၣ်ပှၤဖိန့ၣ် တဲဝဲဒၣ်နီၤ တဘျီဘျီန့ၣ် ပဘၣ်လဲၤတၢ်လီၢ်အိၣ် အဝဲ တနၣ်ရံၣ်ကျဲက့ၤနီၤ ပှၤဟဲကိးဝဲကပျးကယၤနီၤ, တဘျီဒုးဘၣ်ဖဲသဝီပူၤ ဒီးဟးအိၣ်ဒိးအိၣ်ဖျဲၣ်ပှၤဖိလၢန့ၣ်ဖျၢၣ်လၢအံၤဖျၢၣ်နီၤ, ဒီးပှၤဘၣ်ဟးမၤန့ၢ်ပှၤညီန့ၣ် အဝဲဘၣ်တ့ၢ်န့ၢ်အဒ့ဘၣ်ဘိၣ်ဘံၣ်န့ၢ်အီၤ ဘၣ်ဒုးလုၢ်အီၤထံမ့ၢ်ဝံၤဘျီ ဘၣ် ပိၢ်ပၠးတဲပၠးပှၤမိၢ်ပှၤပၢ်သ့ၣ်တဖၣ်န့ၣ်နီၤ ဒီးကဲသိးလၢ သုတဘၣ်အဝဲထံဃဲတဂ့ၤ တဲဝဲဒၣ်, ဒီးတလၢထံဃဲန့ၣ် အဝဲမ့ၢ်ဘၣ်န့ၣ် ကဲသိးထံဃဲသ့ၣ်ထံချံၣ်သ့ၣ်မ့ၢ်ဘၣ်န့ၣ်သ့ၣ်န့ၣ် တုၤလၢ အဝဲနသးပှၢ်ထီၣ်ဘျီန့ၣ် နတူၢ်ဘၣ်က့ၤနီၤ, မ့မ့ၢ်ဘၣ်နညါဘီနာ်က့သ့ၣ် နတူၢ်ဘၣ်သ့လီၤ တဲဝဲဒၣ်န့ၣ်နီၤ, အခိၣ်ဃိန့ၣ် ဒီးတၢ်အီၣ်တၢ်အီသ့ၣ်န့ၣ် ဘၣ်ယိၣ်လၢပှၤဖိကချးမတၤဒုသဲဧါ တဲဝဲဒၣ်န့ၣ်နီၤ, ဖိပှၤကိးဝဲဖိသၣ်လၢအချးတစဲန့ၣ် ဟီၣ်ဆူၣ်အ့ၣ်ဆါန့ၣ် အိၣ်ညါလါတ့ၢ်နီၤန့ၣ်နီၤ, ဒီးဟီၣ်ဟီၣ်ကိးကိးနီၤ, ကဲသိးပကွၢ်ဘၣ်ဖိကဘီၣ်န့ၣ် ပဘၣ်ကိးအီၣ်ကိးအီတဲဝဲဒၣ်, ဒီးတဲဘၣ်လၢအတီၤန့ၣ်နီၤ အဝဲန့ၣ်ဒုး အဝဲတဲဒၣ်ဟးဒိးအိၣ်ဖျဲၣ်ပှၤဖိန့ၣ်နီၤ, ဖဲအသဝီပူၤန့ၣ် ဟးဒိးအိၣ်ဖျဲၣ်ပှၤဖိတဂၤတဂၤနီၤ, ပှၤမ့ၢ်အါတက့ၢ်ပှၤမ့ၢ်အိၣ်ဖျဲၣ်ပှၤဖိန့ၣ် ပှၤလဲၤကိးဘျီဒီးပှၤဟဲက့ၤ အဝဲဟဲက့ၤ ပှၤပျဲဟဲက့ၤဘျီဒီး ပှၤဟ့ၣ်လီၤဝဲအီၤဒီးပှဲၤဧါတစဲးတမှဲၤနီၢ်နီၢ်န့ၣ် အဝဲတဃ့ဘၣ်နီၤ, တဃ့ဘၣ်နာ်က့သ့ၣ်န့ၣ် တၢ်ကန့ၣ် အလုၢ်အလၢ်အိၣ်က့နီၤ, တခါန့ၣ်လၢ အဝဲမိၢ်လုၢ်ပၢ်လၢ်လၢညါပှၤညီလၢညါတစိၤန့ၣ်နီၤ, ဟ့ၣ်ဝဲမဲာ်နွံဘးပၢၤ မတၤဒုး ကန့ၣ်လီၤ တမ့ၢ်အအါကဲဝဲ အဝဲနွံဘးပၢၤ အမတၤတစဲးတမှဲၤညါန့ၣ် တမ့ၢ်တၢ်အါတၢ်ဂီၢ်မးနီၤ, ဒီးတဘျုးဒီးသဲးသၣ်ဒီးယၤန့ၣ်နီၤ ဒီးအဝဲဟးဒိးအိၣ်ဖျဲၣ်ပှၤဖိယၤန့ၣ်, နီၢ်နီၢ်ဃီန့ၣ် အဝဲကစၢ်တအဲၣ်ဒိးမၤကဲဘၣ်တၢ်ပှၤလိၣ်ဘၣ်ဘျီဒီး အဝဲအတၢ်လဲၤခီဖျိအိၣ်ယၤန့ၣ် ပှၤအါကိးဘၣ်ယၤဃီဒီး အဝဲတမၤဘၣ်ဒီးတသ့ကဲဘၣ်နီၤ, ဒီးအနီၢ်ကစၢ်ဃီဒုး လဲၤဝဲယၤန့ၣ်နီၤ, ဒီးတမ့ၢ်အဝဲလုၢ်အီၣ်သးသမူယၤန့ၣ်ကဲဘၣ် အနီၢ်ကစၢ်ဒီးတၢ်ဖံးတၢ်မၤလၢသံၣ်လၢဃုာ် လၢစံာ်လၢကျိးသ့ၣ်အတၢ်ဖံးတၢ်မၤအိၣ်ကနီၤ ဒီးထိၣ်ဒီးဆီဘၣ်ဒီး ဘုလီၤအီၣ်ဒီးတၢ်ဖိတၢ်လံၤဒီးယၤနီၤ သူၣ်လီၤအီၣ်တၢ်မုၢ်တၢ်ဘိဒီး ပထိးဒီးဒံဒီးတကိးဒီးအမိၢ်ဟဲသ့ၣ်အကိၢ်ကံဒီး ဒီးပှၤလၢညါခါန့ၣ်ဟီန့ၣ် အိၣ်ဒီး ပနွဲၢ်သ့ၣ်အတခီသ့ၣ်အတူၢ်ရ့သ့ၣ်ယၤန့ၣ် အိၣ်က့ၤအကျိးအိၣ်က့ၤနီၤ, ဒီးကျီၢ်ဒီးပနၢ်တနံၤတနံၤလၢအတၢ်မၤန့ၣ် အကစၢ်န့ၣ် ခိၣ်နူာ်ဘံဘူက့ၤ ဘၣ်တဲန့ၣ်, ဒီးဟံၣ်ဖိဃီဖိဒီးအနီၢ်ကစၢ်တၢ်ဖံးတၢ်မၤန့ၣ် အဝဲယအဲၣ်ဒိးတဲန့ၣ်ဘၣ်ဂီၢ်တနံၤဂီၢ်တနံၤဂီၢ်ယၤန့ၣ်နီၤ တဲပၠးဝဲန့ၣ်, ဒီးတဲဝဲဒၣ်ဖိဒိၣ် သုဟဲအိၣ်ဘၣ်ဖဲဖဲအံၤဒုး သုဖံးဘၣ်သုမၤဘၣ်သုလဲၤဘၣ်သုက့ၤဘၣ်ဒုးညီန့ၢ်ဝဲပခံးလၢညါဖးဒိၣ် တဲဝဲဒၣ်. အခိၣ်ဃိန့ၣ်ဟီန့ၣ်ဒုး မ့ၢ်ပခံးလၢညါခါဒုး တဲဝဲဒၣ်တမ့ၢ်တၢ်အညီဘၣ်. အခိၣ်ဃိန့ၣ် ဖိဒိၣ် တဲဝဲဒၣ် သုအိၣ်ဖျဲၣ်ဘၣ်သုဖိဖဲဒုးဂ့ၤတဲဒၣ်. အခိၣ်ဃိန့ၣ် ပဝဲဟးဒုးအိၣ်ဖျဲၣ်ဝဲဖိလၢညါန့ၣ်နီၤ. အဝဲန့ၣ်ဟးဒုးအိၣ်ဖျဲၣ်ဝဲဖိန့ၣ် မ့ၢ်ဘၣ်တဲန့ၣ် တဘျီဘျီန့ၣ် ဝဲဘၣ်လဲၤဝဲတဝီလၢအဂၤတဖျၢၣ်အိၣ်က့ၤနီၤ. တဘျီဘျီဟီန့ၣ် အဝဲဘၣ်လဲၤဝဲတနၣ်ရံၣ်ကျဲ တဘျီဘျီဟီန့ၣ်ဒီး အဝဲဘၣ်လဲၤဝဲတနံၤကျဲအိၣ်က့ၤ ပှၤကိးအီၤအိၣ်က့ၤနီၤ. ဒီး အဝဲအနီၢ်ကစၢ်ဒုးမၤတဘၣ်က့ၤဘၣ်နီၤ, တၢ် ပှၤကညီကိးနၤလီၤဒုးနဘၣ်လဲၤနီၤ. ဖဲပှၤဟုးမဲာ်ဆါထီၣ်မတၤဒုး ပှၤဟဲကၠိန့ၢ်အီၤဒဲးလံဒဲးလဲၣ် ဘျီခီလၢမုၢ်နၤခီပှၤဖီမုၢ်သဲးနီၤ, ပှၤဟဲအိၣ်ကၠိလီၤဝဲဘၣ်လဲၤလီၤနီၤ. ပှၤသ့ၣ်ညါဝဲလၢအဝဲန့ၣ် ဝဲမ့ၢ်လဲၤန့ၣ် ဝဲမ့ၢ်လဲၤမံတ့ၢ်တသီခံသီဒီဒီနွံနီၤ ဝဲလီၤမၢ်ယၤန့ၣ်နီၤ, လၢ အဝဲလဲၤတၢ်န့ၣ်နီၤ. အခိၣ်ဃိန့ၣ်ဒီး အဝဲဟးဒုးအိၣ်ဖျဲၣ်ဝဲဖိတဂၤ တဂၤ တဂၤတဂၤ အဝဲတဘျီဝံၤတဘျီ တဘျီဝံၤတဘျီ ယဲတၢ်န့ၣ် အနံၣ်အါထီၣ်အလါအါထီၣ်နၤ, တၢ်တဘျီန့ၣ် သ့သ့ဘၣ်ဘၣ်ယဲနၤ အဝဲတဲဝဲဒၣ် အဝဲ လဲၤဒုးအိၣ်ဖျဲၣ်ပှၤဖိဒီးတဲဝဲဒၣ်, ပှၤဟဲကိးဖဲတဝီခိၣ်တဝီဃၢၤန့ၣ်ကလဲၤ, အဝဲကိးအိၣ်တခီနၣ်ရံၣ်တဲ ကန့ၣ် လဲၤဒဲးလ့ၣ်ဒုးတၢ်တ့တၢ်လၢဒီနၣ်ရံၣ်ယဲ တခီနၣ်ရံၣ် တနၣ်ရံၣ်တဲကန့ၣ်က့နီၤ လဲၤဒဲးလ့ၣ်ယဲန့ၣ်, အဝဲပှၤဟဲအိၣ်ကၠိလၢမုၢ်နၤခီနီၤ ပှၤဟဲလီၤ ပှၤဟဲကိးလီၤဝဲလဲၤဝဲန့ၣ် ဝဲလဲၤလဲၤလဲၤ အဝဲလဲၤလီၤလၢလဲၤမံတ့ၢ်ဝဲတနၤက့နၤ ဒုးအိၣ်ဖျဲၣ်ပှၤဖိတဂၤ, တၢ်တဲဝဲဒၣ်တကတဲပျးဝဲန့ၣ် ဝဲလဲၤဒုးအိၣ်ဖျဲၣ်ဝဲပှၤဖိဒုး ဒုးအိၣ်ဖျဲၣ်ဘၣ်ဝဲဂ့ၤဂ့ၤဘၣ်ဘၣ်လီၤနၤ ဝဲလဲၤဒုးအိၣ်ဖျဲၣ်ဝဲပှၤဖိန့ၣ် ဒုးအိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်, မ့ၢ်လီၤအံးထွဲကွၢ်ထွဲစၢၤဝဲမိၢ်တဂၤန့ၣ် ကကနနနီၤ အဝဲဖီဒုးဟီၣ်ဒုးအီပျးဝဲ သိၣ်လိပျးဝဲဘၣ်ဃးလၢပှၤအိၣ်ဖျဲၣ်ဖိပှ့ၤ အဝဲဘၣ်အီၣ်ဘၣ်အီတၢ်သဲးနီၤ, ဒီးဝၤတဂၤဃီန့ၣ် မ့ၢ်ဒၣ်ဝၤသးစၢ်လီၤတဲဝဲဒၣ်, အဝဲကအိၣ်ဒၣ်ဖဲအနံၣ်20ဘျဲၣ်ဘျဲၣ် 23 24တဲယန့ၣ်နီၤ, ဒီးအမါဟီဒုးကအိၣ်ဒၣ်ဖဲ အဝဲ21 22တဲယန့ၣ်နီၤ, အဝဲ ဖဲန့ၣ်န့ၣ် အဝဲအိၣ်ဖျဲၣ်လီၤဖိသီသီတဂၤလီၤနီၤ တကျၢလၢ ကဘၣ်အံးထွဲကွၢ်ထွဲအမိၢ်အဖိဒ်လဲၣ် မ့ၢ်ကဘၣ်ဒုးလုၢ်အဖိထံသဲးဒ်လဲၣ် မ့ၢ်ဝံၤဘျီဒီး ကဘၣ်ဘိၣ်ဘံၣ်အဖိဒ်လဲၣ်နီၤ, အဝဲကဘၣ်ဖီဒုးအီၣ်အမါတၢ်ဒ်လဲၣ် အကစၢ်တကျၢတယ့ၢ်ဘၣ်န့ၣ်, ဘျီအဝဲမုၢ်ဂၤတဂၤန့ၣ် အိၣ်တ့ၢ်စုဝဲ ဖဲဖဲန့ၣ် အိၣ်တ့ၢ်စုဝဲဒီးဖီအီၣ်တ့ၤအီၣ်စုဝဲနီၤ, အဝဲသိၣ်လိစုဝဲလၢဘၣ်ဒုးအီၣ်ဖိနုၢ်ဒ်လဲၣ်နီၤ, တဘျီန့ၣ်တၢ်အဝဲဒုး ပှၤတဂၤန့ၣ် သ့သ့ဘၣ်ဘၣ်ယဲနီၤ တၢ်မုၣ်ပှၢ်တဂၤန့ၣ် အဝဲတၢ်ပှၤတဲဝဲမုၣ်ကနီၤယါန့ၣ်ဘျီ အဝဲတအိၣ်ဖျဲၣ်ဘၣ်ဖိနီတဂၤဒီး အိၣ်ဖျဲၣ်ဖိသီသီယါန့ၣ် နုၢ်ခိၣ်တဖျိဒံးဘၣ်နီၤ, အခိၣ်ဃိန့ၣ် အဝဲကဲသိးနုၢ်ခိၣ်ကဖျိအဂီၢ်န့ၣ် ဘၣ်မၤကကလဲၣ်န့ၣ် အဝဲ တၢ်မုၣ်ပှၢ်န့ၣ် ဘၣ်သိၣ်လိဘၣ်အံးထွဲကွၢ်ထွဲစၢၤဝဲစၢ်စၢ်ယၤယၤ တဲဝဲဒၣ်လၢဒုးအိၣ်ဖျဲၣ်ဝဲဖိတဘျီန့ၣ် တၢ်မုၣ်ပှၢ်တဂၤန့ၣ် ဘျီဒီးဒုးအိၣ်ဖျဲၣ်ဝဲဖိ အံးထွဲကွၢ်ထွဲစၢၤဝဲဒၣ်န့ၣ် ကအိၣ်တနွံခံနွံ အဝဲဘၣ်လဲၤအိၣ်ဖဲန့ၣ်လီၤမၢ်နီၤ, ဒီး အဝဲလဲၤအိၣ်စုဝဲဖဲန့ၣ် သိၣ်လိစုဝဲ ဘျီကွၢ်ဝဲဒၣ်တနွံခံနွံလီၤဒီး တၢ်မုၣ်ပှၢ်တဂၤအံၤဒုး အနုၢ်ခိၣ်ဒီးဖျိထီၣ်လံမ့ၢ်ဂုၤဘျီဒီး အဝၤနာ်က့သ့ၣ်ဒီး တနွံခံနွံလီၤဖိသၣ်ဒီး အဝဲဘျံးထီၣ်ဖးဒိၣ်က့ၤတနွံခံနွံလီၤနီၤ, အဝဲ ဘိၣ်ဘံစၢၤဝဲ အဝဲအလၣ်သ့ၣ်မတၤန့ၣ် အဝဲ ဘၣ် ဘိၣ်ဘံယၤလဲၣ်ကလဲၣ် မၤမၤကလဲၣ်န့ၣ် အဝဲသိၣ်လိဝဲဝံၤ ကကနနလီၤဒီး အဝဲတဲဝဲဖိဒိၣ် သးလီၤမၢ်ခံနွံလၢသးဟံၣ်သးဃီဒီး တၢ်လီၤဟိလီၤဖျၢၣ်ဒီး ကအိၣ်လီၤ တဲဝဲအခိၣ်ဃိန့ၣ်ဒီး သးအိၣ်စုနၤခံနွံဒီး တၢ်လၢနမါ ကဘၣ်အီၣ်ကဘၣ်ဒုၣ်ဒိၣ် သးတဲပျးနၤ သးပူၣ်ပျးနၤ သးမၢလီၤထွဲနၤတကျးအံၤဒီး နမ့ၢ်တိၢ်နီၣ်ဖံးဃာ်အီၤဒီး သးဆိကမိၣ်လၢ မုၢ်ဂၤဆိကမိၣ်လၢ နမၤကန့ၢ်လံနီၤ, တမ့ၢ်တၢ်အကီအခဲဘၣ်နီၤ, အခိၣ်ဃိန့ၣ် ပှၤမုၣ်ပှၢ်န့ၣ် အိၣ်ဖျဲၣ်ဖိဝံၤန့ၣ် အဒၢလီၢ်ကဘၣ်မံယဲနီၤ, အဝဲယၤဒုးဘျီဒီး အဝဲတဲပျးယၤန့ၣ်လီၤဒီး အဝဲလီၢ်ခံလီၤ အဝဲဃ့ခွဲးလီၤ အဝဲတဲမုၢ်ဂၤကဘၣ်က့ၤလီၤနီၤ, ယံာ်ယံာ်ဒုးမုၢ်ဂၤဟဲအိၣ်န့ၣ်နၤ ယံာ်ယံာ်ယၤဒုးတသ့က့ဘၣ်နီၤ, ဒီးတၢ်ပိာ်ခွါန့ၣ်သ့ၣ်ဒီးတဲဝဲဒၣ် တလိၣ်ဘၣ်မုၢ်ဂၤ, ယမိၢ်ယပၢ်သ့ၣ်အိၣ်ဒံးဖဲဖဲန့ၣ်န့ၣ်ဒီး အဝဲဘၣ်သ့ၣ်သ့ၣ်ယလဲၤအါကိၢ်ဂ့ၤ ယမိၢ်ယပၢ်ကသ့ထီၣ်လံမးယၤန့ၣ်, ဒီးယဟံၣ်ဖိဃီဖိသ့ၣ်အိၣ်က့နီၤ, အဝဲ ဒီးမ့မ့ၢ်ယၤဒီးနကလဲၤဆၢက့ၤမုၢ်ဂၤ တဲဝဲဒၣ် တၢ်ကလဲၤဆၢနၤ တဲဝဲဒၣ် တၢ်ကလဲၤဆၢနၤယၤ တဲဝဲဒၣ်, ဒီးအဝဲဆိကမိၣ်ဝဲဒၣ် အိၣ်အိၣ်အိၣ်ဒီး ပိၢ်သကိးတဲသကိးဒီး မုၢ်ဟါလီၤကယီကယီယဲနီၤ, ဟဲက့ၤဝဲန့ၣ်ဘၣ်ဖဲမုၢ်ကဟါလီၤဝဲဒၣ် အဝဲ8 နၣ်ရံၣ် 9 နၣ်ရံၣ်ဖဲဖဲန့ၣ်ဒုး မုၢ်လီၤခံးလီၤကယီယီ တၢ်တဝီဒီး တမ့ၢ်တၢ်အယံၤကဲဘၣ်နီၤ, ဆိကမိၣ်ဟဲက့ၤလၢမုၢ်ဟါလီၤ တစဲးဖိယဲန့ၣ်နီၤ, ဒီးဟဲက့ၤလီၤဒီး ဟဲက့ၤလၢကျဲလီၤဒီး တၢ်မုၢ် ဘူးကတုၤလီၤဒီးမုၢ်ဟါလီၤတစဲးဖိ, တၢ်န့ၣ် အဝဲသ့သ့ဘၣ်ဘၣ်ယဲလၢကျဲန့ၣ် ကဲသိးတၢ်ဝၢ်ဖျိးအမဲာ်သၣ်ဃီ တၢ်မၤကဒါအမဲာ်သၣ်ဃီနီၤ, အဝဲသ့ၣ်ကွၢ်ဝဲဒၣ် အဝဲသ့ၣ်လဲၤကဒါကျဲတဘိန့ၣ် အိၣ်ညါပျီလ့နီၤလီၤဂာ် ကဲသိးအဝဲသ့ၣ်ကက့ၤလၢဟံၣ်န့ၣ်နီၤ, အဝဲသ့ၣ်တဲမုၢ်တူၤမုၢ်တူၤမုၢ်တူၤလီၤ, အဝဲသ့ၣ်တကၠိဖိ အဝဲသ့ၣ်ထံၣ်ဝဲဒၣ်လၢပှၤဟဲကိးအီၤတဂၤတဲ, ပှၤဟဲကိးအီၤတဂၤလီၤန့ၣ်နီၤ ပှၤတဂၤန့ၣ်ဒ်ဟဲညါမူးမူးနီၢ်နီၢ်ယဲနီၤ, ပှၤတၢ်ဟဲကိးလီၤတဲ ထံၣ်လီၤလၢလ့ၣ်ပူၤ, ထံၣ်လီၤလၢလ့ၣ်ပူၤန့ၣ် ပှၤလိၣ်ဘၣ်နၤတဂၤတဲဝဲဒၣ်, ဒီးမုၢ်ဂၤတဲအီၤဒီး ယကက့ၤလၢဟံၣ်ဧါ ပှၤလိၣ်ဘၣ်က့ၤယၤဒီးလဲၣ်နၤ, ပှၤလိၣ်ဘၣ်နၤတဲဝဲဒၣ်, ပှၤလိၣ်ဘၣ်နၤ, ဒီးပှၤလိၣ်ဘၣ်လီၤဒီး အဝဲတဲဝဲဒၣ် ဖိဒိၣ်တဂၤန့ၣ် လီၤဂာ်လၢအဂီၢ်န့ၣ် ကဲသိးမုၢ်ဆါခီယၤန့ၣ်နီၤ, ဖိဒိၣ်တဲဝဲဒၣ် မ့ၢ်ကန့ၣ်ဒီး အိၣ်ခိးကၠိဘၣ်စၢၤမုၢ်ဂၤဖဲသ့နီၤ, မုၢ်ဂၤကလဲၤပိာ်ဝဲအခံလီၤဒီး တကၠိၢ်ဖိမုၢ်ဂၤကဟဲက့ၤအိၣ်ခိးဖဲက့ၤသဒၣ်မုၢ်ဂၤတဂ့ၤအီၤတဲဝဲဒၣ်, အဝဲတဲဝဲဒၣ် ပှၤတဂၤန့ၣ် ပှၤလဲၤဆီဒီးတဲဝဲ မုၢ်ဂၤယတက့ၤသဒၣ်နၤဘၣ် ယအိၣ်ခိးနၤဖဲဖဲအံၤလီၤဒီး ကွၢ်တၢ်ကပီၤလီၤ ပအိၣ်ခိးနၤဘူးလီၤမးတဲဝဲ, ယအိၣ်ခိးနၤသ့လီၤ, ဘျီဒီးအဝဲ ပျးအီၣ်ပှၤခံတဂၤန့ၣ် အဝဲပျးထီၣ်ဝဲပှၤခံတဂၤန့ၣ် ဘျီဒီးအဝဲကလဲၤဝဲန့ၣ်, ဖဲဖဲန့ၣ် အဝဲပာ်လီၤသးလၢအဝဲကလဲၤဘျီဒီး အဝဲလဲၤ လဲၤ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  အဝဲလဲၤခိၣ်တိၢ်လၢလဲၤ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 ယံာ်ယံာ်လီၤဒီး အဝဲ လီၤဂာ်ကဲသိး အဝဲလဲၤတုၤကဲသိးလၢ ပှၤတဝီဒီးယၤန့ၣ်နီၤ, လဲၤတုၤလၢပှၤတဝီလီၤဒီး ဝဲစံးဝဲဒၣ်ပှၤကညီတဂၤန့ၣ် တၢ်ဖဲတုၤဒီး တတုၤဒံးဘၣ် တဲဝဲဒၣ် နဘၣ်လဲၤလၢသဝီလၢမဲာ်ညါတဖျၢၣ်စဲးဖိတဲဝဲဒၣ်, နကဘၣ်လဲၤလၢသဝီလီၢ်ခံတဂီၤအဃၢၤလၢအိၣ်န့ၣ် ပှၤဟံၣ်အိၣ်န့ၣ်တဖျၢၣ်တဲဝဲဒၣ်, ဒီးပှၤလဲၤကိးလဲၤလဲၤလဲၤလီၤဒီးယံာ်လီၤဒီး တဝီန့ၣ်ကဲသိးလီၤမၢ်လီၤတဲဝဲဒၣ်, အိၣ်န့ၣ်က့ၤလၢပျီဖးလဲၢ်တဘ့ၣ်တဲဝဲဒၣ် မ့ၢ်ဝံၤလီၤ ထံၣ်ဒီးပှၤကညီတကၠိၢ်န့ၣ်တမျိုးလီၤက့ၤတဲဝဲဒၣ် သးလဲၤတထံၣ်လီၤတဲဝဲဒၣ်, ပှၤကညီလၢအဝဲ တနီၤနီၤန့ၣ် တဲဝဲဒၣ် အဝဲတဒိကနၣ်တၢ်ဘၣ်, တနီၤနီၤန့ၣ် ဟုၣ်တၢ်ဘျါတၢ်, တနီၤနီၤန့ၣ် အဝဲဒုးလံၣ်အီၣ်လီအီၣ်တၢ်, တနီၤနီၤန့ၣ် တဲဝဲဒၣ် လၢ သီဘူၣ်သီခါမးပၣ်ဒံးတဲဝဲဒၣ်နီၤ, သီဘူၣ်သီခါမတၤဒုးဒီး သးလၢ တဘျီဘျီန့ၣ် သးလၢပှၤကညီလၢသးသ့ၣ်ညါသ့ၣ်အိၣ်ဒံးတဲဝဲဒၣ်, ပှၤတဆၢန့ၣ် ပှၤလံၣ်အီၣ်လီအီၣ်တၢ် ပှၤနာ်က့ၣ်ဒီးပှၤ လဲၤဒုးတၢ်ကၠိၣ်န့ၣ် အဝဲပှၤပျးအီၣ်ပှၤ ကွၢ်ဝဲန့ၣ် အဝဲသ့ၣ်ညါဝဲလီၤမး တအီၣ်တၢ်ကၠိၣ်အံၤ နလံၣ်အီၣ်လီအီၣ်တၢ်န့ၣ် နဟဲက့ၤဖဲဖဲအံၤဒုး အဝဲပှၤ မၤနးမၤဖှီၣ်အီၤယၤလဲၣ်တဲဘၣ် အဝဲသ့ၣ်ကိးပသူကိးပတြီၤပာ်နီၤ ကဲသိးဝဲဒၣ်လၢ ပှၤ လံၣ်အီၣ်လီအီၣ်ဆဲန့ၣ် မ့ၢ်ပှၤတုၤအပျ့ၤယၤ မတၤဒုးသ့ၣ်တဲဝဲဒၣ်နီၤ မ့ၢ်ဝံၤဘျီဒီး ပှၤလဲၤလၢအနီၢ်ကစၢ်ဒၣ်ဝဲန့ၣ်နီၤ အဝဲဒၣ်ဒုး ပှၤလဲၤ ဒုးထံၣ်အီၤလၢ ဂိစွဲတကျးန့ၣ်နီၤ, ဂိစွဲတနီၤနီၤလၢမၤလီၤတဲာ်ပှၤဖိတစဲန့ၣ်နီၤ, ပှၤဝဲလဲၤထံၣ်ဝဲဒၣ်လၢဂိစွဲကွၢ်ကျိၣ်မဲာ်စ့မဲာ်မၤလီၤတဲာ်ပှၤညီတစဲန့ၣ်နီၤ, ပှၤဖိတဲာ် ကဲသိးပှၤဖိတဲာ် ပှၤဒၢထီၣ်လီၤ ပှၤမၤတဝံၣ်လၢၤဘၣ်ဘျီ ပှၤလဲၤမၤလီၤတဲာ်န့ၣ်, အဝဲလဲၤထံၣ်ဝဲဒၣ်လၢပှၤတဲအီၤလၢ နကွၢ်ကွၢ်တၢ်ခါအံၤ အဝဲကွၢ်ထံၣ်အီၤအံၤအံၤ, ဂိစွဲတဂၤန့ၣ် ဘၣ်အီၣ်လၢၤပသီ ပှၤဖိသၣ်အုၣ်ဂၤန့ၣ်နီၤ, အဝဲလၢကတံၤပူၤန့ၣ် အံၤကိးပသူညါတဲဝဲအံၤ ယအီၣ်ဘၣ်ကဲလဲၣ်လံတဲဝဲဒၣ်, ဒီးတလၢၤဒံးအီၤတဲဝဲဒၣ်, ပဘၣ်အီၣ်လဲၤလိာ်ပံလံ, ပအီၣ်တလၢၤတကတံၤလံဒီး, အိၣ်ဒံးဧါဖဲဖဲ, အီၣ်ကိးပသူပှၤတီယၤဖဲန့ၣ်နီၤ, ဝ့ၢ်, အဝဲလဲၤကွၢ်ဝဲဖဲန့ၣ်လီၤ, မ့ၢ်ဝံၤဘျီ, က့တကျါန့ၣ်, ကဲသိး ကိးဃီမးဒီး ပှၤမၢဝဲဖီၣ်ထီၣ် ပှၤဖီၣ်ထီၣ်ဝဲဒီး အ့ၣ်တၢ်အကိဒီး, ပှၤအံၤန့ၢ်ဒၣ်ပှၤတီပျၢ်နီၤ ဖဲန့ၣ်နီၤ, ပှၤညီတနီၤနီၤလၢ ဟးလံၣ်ဟးမၤစၢၤဒ်လဲၣ် သူၣ်ဂဲၤဖးကျိဒီး ပှၤတိဝံၣ်တလီၢ် ပှၤက့ၤစၢၤဝဲလၢနိၣ်တဘ့ၣ်န့ၣ်အပူၤဒီး ပှၤက့ၤစၢၤလီၤဖဲန့ၣ် ပှၤတိဝံၣ်ပှၤတတူၢ်ယစုဘၣ်နီၤ ပှၤဘျးထီၣ်ဝဲဒီးနီၣ်က့ၤ ကဲသိးတခွဲးကနၣ်န့ၣ် ပှၤဘျးန့ၣ် မ့ၢ်ပဒိးပဒ့ၣ်န့ၣ် ပှၤဘျးန့ၣ်လၢခါလါန့ၣ်နီၤ ပှၤတိဝံၣ်တရူးဘျီ ပှၤက့ၤစၢၤလီၤဖဲန့ၣ်နီၤ မ့ၢ်ပှၤညီလၢအဝဲဒၣ်ဒုး အအိၣ်ခိးတၢ်ဖဲန့ၣ် အမၤတၢ်ဖဲန့ၣ် ကၠူၣ်န့ၣ် ပှၤညီစဲန့ၣ် တဂၤဂၤနီၢ်ဒိၣ်မးတဲဝဲဒၣ် ပှၤတဂၤဒီးနကွၢ်လၢလီၤပျံၤလီၤဖုးယဲနီၤ နကွၢ်လၢတၢ်ပှၤကညီဘၣ်နီၤနီၤတၢ်အိၣ်ဖဲ ပထံၣ်ပှၤကညီနီၢ်ဒိၣ်နီၢ်ထီ ပနီၢ်ဆံးလီၤ မ့ၢ်ပပျံၤပှၤကညီလံနီၤ ယအဲၣ်ဒိးတဲဝဲနီၤ ကဲလီၤဝဲဒၣ် မ့ၢ်ဃါဝဲဖိပှၤတထံၣ်ကထံၣ်မ့ၢ်ကမုၢ်ဒုးဘၣ်လၢပပျံၤပှၤလံနီၤ ယနီၤ ပှၤက့ၤန့ၣ် အဝဲထံၣ်နီၢ်ဒိၣ်နီၢ်ထီနီၤ ပူၤ အဝဲကဒုး ပှၤလၢအက့ၤကိးနၤတဲမုၢ်ဂၤတၢ်ခါနထံၣ်ဧါ တဲဝဲသးထံၣ်ယဲနီၤ တၢ်တခါအံၤန့ၣ် နဂီၢ်တပာ်ဘၣ်တဲဝဲဒၣ် နၤန့ၣ် နဒုးအိၣ်ဖျဲၣ်ပှၤဖိန့ၣ် နမၤလၢအဂ့ၤကတၢၢ်လီၤမး ဘၣ်ဆၣ်နာ်က့န့ၣ်နီၤ တၢ်မၢယဟဲဒုးထံၣ်နၤဖဲဖဲအံၤန့ၣ် အဝဲ အိၣ်ဒီးအခီပညီမးနီၤ ဘၣ်ဆၣ်နာ်က့န့ၣ် ယတဲနၤခဲလၢာ်တသ့ဘၣ်တဲဝဲဒၣ် ခဲအံၤန့ၣ် နထံၣ်န့ၣ်တဝံၤဒီး နဘၣ်က့ၤလၢပှၤတဂၤအိၣ်ဒံး ဘျီန့ၣ်ပှၤလဲၤဒုးထံၣ်အီၤမ့ၢ်ဂ့ၤဘျီ ပှၤတနီၤနီၤကဲသိးပတဲမ့ၢ်ကီးသီဘူၣ်သီခါသဲးလၢအဝဲ အိၣ်တနီၤန့ၣ်သီခါလၢ အဝဲလဲၤထီၣ်ဝံၤတၢ်မံၤကဲသိး အဝဲ တနီၤနီၤဒီး အဝဲအိၣ်လၢဟံၣ်ဃီဃီ အတၢ်အီၣ်တၢ်အီတအိၣ်အလဲၤလၢဖၠၣ်ကဲသိး မၤအီၣ်ဟုဖဲဆၣ်သဲး သီခါတနီၤနီၤကွၢ်အၢ မ့ၢ်လဲၤကဲသီခါဃီဒီး အဝဲဒုး တမ့ၢ်ပတဲဆါဘၣ်မး ယအဲၣ်ဒိးတဲ တဘိတယါကဲသိးအဝဲကၠီမုၢ်ဒုဝဲန့ၣ်နီၤ အိၣ်တနီၤယဲန့ၣ်နီၤ ပမ့ၢ်ဘၣ်တဲန့ၣ် အဝဲဒုး က့ၤထံၣ်ဝဲယါန့ၣ်ဘျီန့ၣ် ပှၤတၢ်ဒုးထံၣ်အီၤအမျိုးမျိုးလီၤ ယအဲၣ်ဒိးတဲန့ၣ် ယန့ၣ်နီၤ ယမ့ၢ်တဲလၢအဝဲဒုးခီန့ၣ် ကဘၣ်ဒိဆါထီၣ်ဝံသးစူၤ တမ့ၢ်ပတဲဘၣ်ဒိဆါထီၣ်သးဘၣ် အဝဲတဝဲတဲပျးဝဲန့ၣ်နီၤ အခိၣ်ဃိန့ၣ်ဘျီဒီး အဝဲ က့ၤထံၣ်ဝဲဒ်န့ၣ်ဘျီ ပှၤတၢ်န့ၣ်လၢအဂီၢ်န့ၣ် လီၤပျံၤလီၤဖုးဘၣ်က့နီၤ ဖဲန့ၣ်ဘျီန့ၣ် ပှၤတဲအီၤလၢနက့ၤထံၣ်တၢ်ဝဲဖဲအံၤန့ၣ် ဘၣ်လံနီၤ, ပှၤဒုးထံၣ်နၤပှဲၤပှဲၤအံၤလီၤ, အဝဲန့ၣ်မ့ၢ်ဒၣ်တၢ်လၢနကဘၣ်ထံၣ်သ့ၣ်တဖၣ်လီၤ, ဒီးခဲန့ၣ်နကဘၣ်က့ၤလၢပှၤတဂၤအိၣ်, ဘျီအဝဲက့ၤလၢပှၤတဂၤအိၣ်နီၤ, အဝဲက့ၤဝဲလၢပှၤတဂၤအိၣ်န့ၣ် အဝဲက့ၤဘျီ ပှၤတဂၤန့ၣ်တဲ နံၤနဘၣ်က့ၤထံၣ်လိာ်သးဒီးတၢ်တဂၤန့ၣ် ဖဲဖဲန့ၣ် ပှၤတဂၤန့ၣ် ကတဲပၠးက့ၤနၤတၢ်ဂ့ၢ်တၢ်ကျိၤမးနီၤ, ဖဲန့ၣ်လီၤ အဝဲက့ၤလီၤဒီး ပှၤလဲၤဆှၢဝဲဖဲန့ၣ်လီၤဒီး အဝဲလဲၤတုၤဖဲန့ၣ် လဲၤတုၤဖဲန့ၣ်လီၤ, ကဲ ပှၤဟဲက့ၤဆှၢနၤဖဲဖဲအံၤ နသ့ၣ်ညါဘၣ်, တၢ်သ့ၣ်ညါနီတမံၤဘၣ် တဲဝဲဒၣ်, သးဆိကမိၣ်ဒီးသးလဲၤဒုးအိၣ်ဖျဲၣ်တၢ်မုၢ်ပှၢ်န့ၣ် ဖိလီၤဒီးသးအံးထွဲကွၢ်ထွဲကၠီဝံၤလီၤဒီး သးကက့ၤတၢ်လၢဟံၣ်က့ၤလီၤမး, တဲဝဲတမ့ၢ်ဘၣ်ခဲအံၤန့ၣ် နက့ၤလၢဒူလၢၢ်ခိၣ်န့ၣ် တဲဝဲ နမ့ၢ်က့ၤန့ၣ် နဘၣ်က့ၤတဲပၠးက့ၤအဝဲ ပှၤညီလၢ အဝဲ အိၣ်လၢဒူလၢၢ်ခိၣ်လၢအမၤတၢ်ကကါအံၤတကျါန့ၣ်နီၤ, အခိၣ်ဃိန့ၣ် နက့ၤနကဘၣ်တဲပၠးနီၤ, နက့ၤန့ၣ် နကဘၣ်တဲပၠး, နကဘၣ်တဲပၠးအီၤဘျီန့ၣ် အဝဲ တၢ်လၢတဂ့ၤတဘၣ်ဘၣ်သ့ၣ်တဖၣ်န့ၣ် မ့ၢ်မၤလၢတဂ့ၤ တဲဝဲဒၣ်, တၢ်လၢတဂ့ၤတဘၣ်ဘၣ်သ့ၣ်တဖၣ်န့ၣ် နတဘၣ်မၤလၢတဂ့ၤ, ဘၣ်မနုၤအဃိလဲၣ် ဒုးအိၣ်ဖျဲၣ်ဖိယိယိဂ့ၤသးန့ၣ် ဒုးအိၣ်ဖျဲၣ်ဖိ, ဒီးအံးထွဲကွၢ်ထွဲစၢၤ အဝဲန့ၣ်မ့ၢ်တၢ်လၢအဂ့ၤတခါလီၤနီၤ, မ့မ့ၢ်ပှၤကညီလၢအဝဲ မၤလီၤတဲာ်ပှၤဖိသ့ၣ်တဖၣ်န့ၣ် တမ့ၢ်တၢ်ဂ့ၤဘၣ်နီၤ, အခိၣ်ဃိန့ၣ် နၤန့ၣ်မၤတဂ့ၤဒၣ်န့ၣ်နီၤ, ဒီးနက့ၤလၢပှၤခိၣ်လၢ နမ့ၢ်က့ၤထီၣ်ဘၣ်လၢဒူလၢၢ်ခိၣ်န့ၣ် ပှၤလၢနခိၣ်လၢဃၢၤသ့ၣ်တဖၣ်န့ၣ် မ့ၢ်အိၣ်ကကန့ၣ်န့ၣ် နက့ၤတဲကျၢၤဘၣ်က့ၤအီၤ တဲဝဲဒၣ်, နမ့ၢ်တတဲကျၢၤဘၣ်သ့ၣ်ကဲသိးနက့ၤဒီးနအုၣ်က့ၤနသးယါန့ၣ်နီၤ, နအုၣ်က့ၤနသးလီၤဒီး အဝဲ ကဲသိးတၢ်လၢနထံၣ်သ့ၣ်တဖၣ်အံၤဒီး ပှၤမ့ၢ်ဒိကနၣ်ဒီးဒိကနၣ်လီၤ, ပှၤမ့ၢ်တဒိကနၣ်ဘၣ်န့ၣ် နမူနဒါဝံၤလီၤမးယါန့ၣ်မး, အဃိန့ၣ် ပှၤလၢအမ့ၢ်မၤဝဲစဲးမၤဝဲသ့ၣ်တဖၣ်လီၤဒီး အဝဲန့ၣ်ဒုး တဘၣ်ဃးဒီးနၤလၢၤဘၣ်မးနီၤ, ခဲအံၤန့ၣ် တၢ်သ့ၣ်တဖၣ်န့ၣ် သုတအါထီၣ်ဂီၢ်ထီၣ်တဂ့ၤန့ၣ်နီၤ, ခဲအံၤသးတၢ်ဒုးထံၣ်နၤလီၤနီၤ, ခဲအံၤန့ၣ် နၤန့ၣ် နခံနခါတဘၣ်လၢနကဘၣ်ဟဲက့ၤဒံးဘၣ်, နကဘၣ်က့ၤအိၣ်ဒံးနီၤ, ဖဲန့ၣ်ဘျီဒီး အဝဲ ပှၤတဲက့ၤက့ၤလၢပှၤတဂၤန့ၣ်အိၣ်လီၤဒီး အဝဲက့ၤ အဝဲဟဲက့ၤလၢပှၤတဂၤအိၣ်လီၤဒီး တကၠိၢ်ဖိဒီး အဝဲပၢၢ်ထီၣ်က့ၤလၢ ကမနုၤလၢ မုၢ်ဟါဆှံကလးနီၤ, ပၢၢ်ထီၣ်က့ၤလၢ ဟံၣ်ခီၣ်ထံးလီၤန့ၣ် မုၢ်ဟါဆှံလီၤဒီး တုၤဝဲလၢအဟံၣ်န့ၣ် တုၤဝဲလၢအဟံၣ်လီၤဒီး ကသိးမုၢ်ဆှံလီၤဒီး အဝဲက့ၤလၢဟံၣ်လီၤ ပှၤမုၢ်အူကဲၤဒီး အဝဲကဲသိးပှၤဒွဲၣ်ကပီၤလီၤမ့ၣ်အူလၢအဟံၣ်ဘျီဒီး အဝဲ အကၠီမုၢ်ဒုး ပှၤဒွဲၣ်ကပီၤထီၣ်မ့ၣ်အူလၢအဟံၣ် ဘျီဒီးပှၤ ဆ့ၣ်နီၤတဲသကိးယၤန့ၣ် ပှၤဆ့ၣ်နီၤတဲသကိးထီၣ်လီၤ ပှၤက့ၤတုၤလၢဟံၣ်ပူၤလီၤ ဒီးပှၤတဲအီၤအမိၢ်နဟဲက့ၤ နဟဲက့ၤ တၢ်မုၢ်ဟါတၢ်ခံးရၤလီၤ, အံၤအံၤ တဲဝဲဖိဧၢ တဲဝဲသးဟဲက့ၤလၢကျဲမုၢ်ကီးဒီး သး တကဲသိးတၢ်ဝၣ်ဖျိးသးဃီ တၢ်ဒုးထံၣ်သးခါန့ၣ် ပှၤလီၤပျံၤလီၤဖုးဒိၣ်မး တဲဝဲဒၣ်သးကတဲဘၣ်သုလၢမုၢ်ဝါလါမ့ၢ်ဝါမးလီၤ မ့တမ့ၢ်ဘၣ်ဃီဒီး မုၢ်နၤခီတဲသုကပျံၤတၢ်ဖုးတၢ်မးနီၤ, ဒီးအဝဲန့ၣ်ဘျီဒီး က့ၤတုၤလၢအဟံၣ်ဘျီဒီး အဖိအလံၤသ့ၣ်တဖၣ်န့ၣ်ဘျီဒီး အဝဲ ခွဲးလီၤဒုးအီၣ်ဝဲအမံၤ မ့ၢ်ဝံၤဘျီဒီး မၤဒုးအီၣ်ဒုးအီဝဲအတၢ်တကဲန့ၣ်ဘျီနီၤ ဝံၤဘျီအဝဲအီၣ်အီတၢ်ဝံၤဘျီဒီး အိၣ်ဘှံးအိၣ်သါ အီၣ်တဘျုးတၢ်ယၤဝံၤဘျီဒီး အဝဲက့ၤနုာ်လီၤမံခိၣ်ဒီး အဝဲမံနီၤ ပှၤတဂၤန့ၣ် မံတ့ၢ်ဒီးအဖဲန့ၣ် တနၤဝံၤမးဒီးပှၤတဂၤန့ၣ် အဝဲ မုၢ်ဝါထီၣ်ဒီးအဝဲက့ၤက့ၤနီၤ အဝဲက့ၤလၢနီၢ်ကစၢ်နီၤ အဝဲက့ၤလၢနီၢ်ကစၢ်လီၤဒီးက့ၤတုၤဝဲန့ၣ် ဒီးဖဲန့ၣ်လီၤအဝဲဟဲက့ၤလီၤဒီး အဝဲ ကဲသိးအဝဲတဲဝဲန့ၣ် အဝဲ တဘျီဘျီလီၤဒီးအဝဲ ဟးပိာ်သကိးတဲသကိးစၢၤဝဲဒၣ်ဒီးပှၤမုၢ်ဒံမုၢ်ပှၢ်သဲးနီၤ ဖဲန့ၣ်ဘျီဒီးအဝဲ တၢ်န့ၣ် အဝဲတဲဝဲဒ်န့ၣ် တအါတူၢ်ဒီးအါယၤဘၣ်ဘၣ်နီၤ အဝဲတဲဘၣ်ဝဲအတဝီသးပှၢ်သ့ၣ်မတၤန့ၣ်နီၤ အဝဲတၢ်ဒိထီၣ်ကျိး တၢ်ဒိထီၣ်ကျိးဘျီဒီး ပှၤဟဲအိၣ်ဖှိၣ်ဝဲန့ၣ် ပှၤဟဲအိၣ်ဖှိၣ်ဘျီဒီး တမ့ၢ်အဝဲ ကတဲတၢ်လီၤတိၢ်လီၤဆီက့ဘၣ်နီၤ တဝီသးပှၢ်ဒီးတဲဝဲ အဝဲကဲသိးအဝဲလဲၤတဲဝဲဒၣ်တကန့ၣ်နီၤ ကဲတၢ်လၢပကဲထီၣ်ဂိစွဲအံၤ တဲဝဲဒၣ်တမ့ၢ်တၢ်အညီက့ဘၣ် တဲဝဲဒၣ်နီၤ တဘျီတခီၣ်န့ၣ် ပကဲထီၣ်ဂိစွဲန့ၣ် ပဆိကမိၣ်ထဲလၢ အဝဲ ပကန့ၢ်ဘၣ် အဝဲ ပပှဲၤသ့ၣ်တဖၣ်အလုၢ်အပှ့ၤလီၤနီၤ နီၢ်နီၢ်န့ၣ် တမ့ၢ်ယၤန့ၣ်ဘၣ်နီၤ တၢ်လၢဂိစွဲန့ၣ် မ့ၢ်ဝဲဒၣ်တၢ်တခါလၢပကဘၣ်ဟးတိၢ်စၢၤမၤစၢၤပှၤညီလၢ ပှၤလၢအအိၣ်ဖျဲၣ်လီၤအဖိ ဒီး တညီဘၣ်သ့ၣ်တဖၣ် ဒီးပှၤလၢအနာ်န့ၢ်ပှၤကဲသိးပဒုးအိၣ်ဖျဲၣ် အဝဲသ့ၣ်အဖိသ့ၣ်တဖၣ်န့ၣ် ကညီအဂီၢ်န့ၣ်နီၤ အဝဲသ့ၣ်န့ၣ် အကိၢ်ဘၣ်က့နီၤ ပဝဲဒၣ်ဒီးပဘိၣ်ဘံန့ၢ်အဖိ ပှၤတနီၤ ဘိၣ်ဘံအဖိတသ့ဘၣ် ပှၤတနီၤနီၤဒီး အဝဲတကျၢၤ အဝဲဖီတ့ၢ်အီၣ်ဘၣ်ဃးပှၤမုၢ်ဒံးမုၢ်ပှၢ် အဝဲဖိအိၣ်ဖျဲၣ်လီၤသီအတၢ်အီၣ်သ့ၣ်ဘၣ်ကၠိန့ၣ်နီၤ ပကဘၣ်မၤစၢၤအီၤကန့ၣ်မးနီၤ ဒီးပှၤတနီၤနီၤဃီန့ၣ် ဃီဒုး အဝဲ တကဲဂိစွဲဘၣ် ကဲဂိစွဲတကးဒံးဘၣ်န့ၣ် အဝဲတကဲထီၣ်ကဲသိးဂိစွဲလၢအဂ့ၤတဂၤဘၣ် မၤလီၤတဲာ်ဃုာ်ဒီးပှၤဖိန့ၣ် တမ့ၢ်တၢ်ဂ့ၤဘၣ်နီၤ သးအဲၣ်ဒိးတဲဘၣ်သုတၢ်ဂ့ၢ်တခါဒုး သးတၢ်ဒုးထံၣ်သးခါအံၤဒုး အဝဲ ဖးဆါညါနီၤ တဲဝဲဒၣ်နီၤ တၢ်လဲၤဒုးအိၣ်ဖျဲၣ်ပှၤဖိတဂၤန့ၣ် ဖိဒိၣ်ခွါတဂၤန့ၣ် သးလဲၤဒီးသးအံးထွဲကွၢ်ထွဲကနၤ သးဟးက့ၤကဒါဒီး တၢ်ဝၢ်ဖျိးသး တၢ်မၤကဒါသးမဲာ်သးတက့ၤထံၣ်ဘၣ်တၢ်တခါန့ၣ်ဒုး လီၤပျံၤလီၤဖုးဒိၣ်မး တဲနီၤ, သးက့ၤထံၣ်ဘၣ်ပှၤလၢအလံၣ်အီၣ်လီအီၣ်တၢ် ပှၤလၢအသူၣ်ဂဲၤဖးကလုာ် ပှၤလၢအမၤသံပှၤကညီသဲး မတၤဒုးသဲး တကၠိၣ်န့ၣ် သးက့ၤထံၣ်ဘၣ်ဖဲန့ၣ် အံၤအံၤ တဲဝဲလီၤပျံၤလီၤဖုးညါနီၤ, အဝဲကဲသိးဂိၤစဲတနီၤနီၤန့ၣ်လၢ အမၤလီၤတဲာ်ပှၤဖိသ့ၣ်တဖၣ်န့ၣ် ဘၣ်က့ၤအီၣ်က့ၤပှၤဖိအုၣ်သ့ၣ်တဖၣ်န့ၣ် အိၣ်တ့ၢ် ပှၤဖိသၣ်အုၣ်သ့ၣ်တဖၣ်နီၤ, ပက့ၤဒီးပက့ၤထံၣ်ဘၣ်ဒီးပှၤလၢအမၤတၢ်ဘူၣ်တၢ်ဘါသ့ၣ်အိၣ်တနီၤက့ၤ တဲဝဲဒၣ်နီၤ, အခိၣ်ဃိန့ၣ် တဘျီတခီၣ်န့ၣ် တၢ်လၢ ပအိၣ်မူလၢဒူလၢၢ်ခိၣ်အံၤနီၤ, မ့ၢ်ဝဲဒၣ်ပတၢ်အိၣ်မူန့ၣ် တၢ်လၢပထံၣ်တုၤကွၢ်ဖျါသ့ၣ်တဖၣ်လီၤနီၤ, ဘၣ်ဆၣ်သနာ်က့ တၢ်လၢပထံၣ်တတုၤကွၢ်တဖျါဘၣ်န့ၣ် ပကဘၣ်က့ၤတူၢ်က့ၤအဂီၤန့ၣ် အိၣ်ယံၤ တဲဝဲဒၣ်ကန့ၣ်နီၤ, အခိၣ်ဃိန့ၣ်လီၤဒီး သးက့ၤလီၤန့ၣ် တၢ်ဒုးထံၣ်သးပှၤကညီလၢအဝဲ အိၣ်မူဟးဆဲးဒူဆဲးကိၤသးသ့ၣ်တဖၣ်န့ၣ်လီၤဒီး အဝဲဒၣ်တက့ၤဒုးထံၣ်သးဒီး နိၣ်မ့ၣ်အူသဲး တဲဝဲဒၣ်နီၤ, တၢ်အဝဲပှၤတဝံလီၤဝဲသ့ၣ်ဖဲနိၣ်မ့ၣ်အူပူၤန့ၣ် ပှၤတီၢ်ပၠး ပှၤဘျးပၠး အခါန့ၣ်မ့ၢ်တဲအါန့ၣ်ဒီး ကဲသိး ထါဂဲၤအထါကွးတကၠိၣ်န့ၣ် ပှၤစၢလီၤဖဲဖဲနိၣ်မ့ၣ်အူဖးဒိၣ်ပူၤန့ၣ်နီၤ, မ့မ့ၢ်သးဃီဒုး သးတၢ်ဘူၣ်ဂ့ၤကၢ်ဂ့ၤယံၤနီၤ, သးတမၤလီၤတဲာ်ဘၣ်ပှၤဖိနီတဂၤဘၣ်, ခီဖျိလၢသးဒုးအိၣ်ဖျဲၣ်ပှၤဖိ ဒီးသုသ့ၣ်ညါတၢ်အသိးလီၤ. သုမ့ၢ်တဟ့ၣ်သးဘၣ်ဒီးသးတဃ့က့ဘၣ်, ဘၣ်ဆၣ်သနာ်က့ဒီး အလုၢ်အလၢ်အိၣ်အသိးဒီးသုဟ့ၣ်သးတထဲန့ၣ်ဒီး တမ့ၢ်လၢသးအီၣ်က့ဘၣ်နီၤ, သးအီၣ်ဒီးသးမၤဘူၣ်တနီၤနီၤဖဲန့ၣ် တဘျီလီၤခီဒီး ပှ့ၤအီၣ်တဘျုး ပှ့ၤအီၣ်သဲးသၣ်တဘျုးတဒီးဒီး ပှၤဟဲလၢလံဟံၣ်လၢဃီ ပှၤအီၣ်ဘၣ်က့နီၤ, န့ၣ်နီၤ အခိၣ်ဃိန့ၣ်ဒီး တၢ်ဒုးထံၣ်သးန့ၣ် မ့မ့ၢ်တကန့ၣ်ဒီး အဝဲ ပှၤတအဲၣ်လၢသးမၤဘၣ်မးနီၤ, မ့မ့ၢ်သးဟးဒုးအိၣ်ဖျဲၣ်ပှၤဖိတၢ်ခါဒုးအဂ့ၤလီၤ တဲဝဲယန့ၣ်နီၤ, အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ် တဲဝဲဒၣ် ပအိၣ်မူလၢဟီၣ်ခိၣ်ချၢခါအံၤန့ၣ် တဲဝဲဒၣ် ပကအိၣ်မူတၢ်လၢပသ့ၣ်ညါအီၤသ့ၣ်တဖၣ်လီၤ. အခိၣ်ဃိန့ၣ် တဲဝဲဒၣ် ပကဲထီၣ်ပှၤကညီန့ၣ် ပတထံၣ်တၢ်တုၤကွၢ်တၢ်ဖျါဘၣ်. ဒ်န့ၣ်အသိး တၢ်မၤလီၤထွဲသးလၢ သးဟးက့ၤန့ၣ် သးကဘၣ်တဲဘၣ်က့ၤ သးကဘၣ်တဲပၠးက့ၤ, သးမ့ၢ်တတဲပၠးလၢသးမူဒါတဝံၤဘၣ်, လၢအပူၤကွံာ်ဒီး သးတဲပၠးဘၣ်ဝံၤလံ, တဲဝဲဒၣ်သးအိၣ်လၢ ထံလီၢ်ကီၢ်ပူၤခါန့ၣ် သးတဲပၠးဝံၤလံနီၤ. မ့မ့ၢ်လၢ ဖဲဖဲအံၤဒုး ပှၤဒုးအိၣ်ဖျဲၣ်ပှၤဖိညီဒိၣ်မးနီၤ, အဝဲ ပှၤဖိသၣ်န့ၣ် ပှၤကတဲာ်ကတီၤဝဲဂ့ၤမးနီၤ, ပှၤတမၤသံဝဲဘၣ်နီၤ, ဒီးပှၤတမၤလီၤတဲာ်ဝဲက့ဘၣ်နီၤ. ဘၣ်ဆၣ်သနာ်က့ဒီး သးတသ့ၣ်ညါသ့ၣ်ကိးက့ဘၣ်, မ့ၢ်တၢ်ဆါဟံၣ်လၢပှၤမၤလီၤတဲာ်ပှၤဖိသၣ်ကအိၣ်က့ဒီး သးတကျၢၤက့ဘၣ်မးနီၤ. အခိၣ်ဃိန့ၣ်ဒုး မ့မ့ၢ်သးဒုးဘၣ်ဃးတၢ်မၤလီၤတဲာ်ပှၤဖိမ့ၢ်ဂ့ၤ ဘၣ်ဃးတၢ်ဟ့ၣ်ကူၣ်ဟ့ၣ်ဖးကၠိန့ၣ်ဒုး သးတမၤဘၣ်နီၤ, ဘၣ်ဃးတၢ်လံၣ်အီၣ်လီအီၣ်မ့ၢ်ဂ့ၤ တၢ်ကၠိန့ၣ်ဒုး သးတမၤဘၣ်နီၤ. အခိၣ်ဃိန့ၣ် ဟဲပတုၤလၢထံတဘ့ၣ်ကီၢ်တဘ့ၣ်အံၤ ဒီးပထံၣ်ဘၣ်ပှၤအိၣ်ဖျဲၣ်ဖိသ့ၣ်တဖၣ်န့ၣ်ညီဒိၣ်မးနီၤ, ဒီးမိၢ်ပၢ်သ့ၣ်တဖၣ်တဘၣ်ဒုးအီၣ်ဒုးအီတၢ်ဘၣ်နီၤ, ဒီးအိၣ်ဖျဲၣ်လီၤဖိဝံၤန့ၣ် ပှၤဆဲးန့ၢ်ဒီးကသံၣ်ကိၢ်သဲး မတၤဒုးသဲး ပှၤဟ့ၣ်လီၤဝဲအိၣ်ဒီး ဒီးကထူဒီးကထၢသဲးဂ့ၤဒိၣ်မး. အခိၣ်ဃိန့ၣ်ဒီး သး အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤန့ၣ်နီၤ, ဒ်လဲၣ်ဒ်လဲၣ်ဂီၤ တၢ်အိၣ်မူန့ၣ် အိၣ်မူအီၤယိယိဖိနီၤ, လဲၤအီၤလိၤလိၤဘျၢဘျၢဖိနီၤ. အဝဲန့ၣ် ပတၢ်အိၣ်မူန့ၣ် ပတထံၣ်တုၤကွၢ်ဖျါဘၣ်အခိၣ်ဃိန့ၣ်နီၤ, လၢဝၣ်ဘးခီန့ၣ် ဒ်လဲၣ်ဂ့ၤဒ်လဲၣ်ဂီၤအံၤန့ၣ်နီၤ, ဘၣ်သ့ၣ်သ့ၣ်ဒီး အခ့အခါမ့ၢ်ဘၣ်လၢပဝဲ ပမ့ၢ်ဘၣ်ပာ်လီၤတဲာ်ဝံၤ ပဟံၣ်ဟီၣ်ခိၣ်အံၤဒီး ပမ့ၢ်က့ၤလၢဝၣ်ဘးခီဒီး မ်ပကက့ၤဘၣ်ဒၣ်ဝဲမုာ်မုာ် ဒီးပက့ၤထံၣ်ဘၣ်တၢ်လၢအဂ့ၤအဝါန့ၣ်ဒီး အဝဲမုၢ်ဂၤအဲၣ်ဒိးတဲပၠးသု တၢ်ကကါအံၤလီၤ. အခိၣ်ဃိန့ၣ်ဒီး တၢ်ဂ့ၢ်တခါန့ၣ် ယအဲၣ်ဒိးတဲအိၣ်ဝဲဒၣ်တတုၤအံၤလီၤနီၤ. တထီကဲစိးဘၣ်နီၤ, ဘၣ်ဆၣ်သနာ်က့ဟီဒီး ယအဲၣ်ဒိးတဲပၠးက့ၤန့ၣ်နီၤ, ယဲယနီၢ်ကစၢ်ဒၣ်ဝဲ ဒ်ယမ့ၢ်ပှၤလၢ အဝဲစူၢ်က့ၤနာ်က့ၤ တၢ်တဂၤလံအသိးန့ၣ်နီၤ, ယအဲၣ်ဒိးတဲလၢ ယလံာ်စီဆှံန့ၣ်တဲဘၣ်ယၤက့နီၤ, ယဖးအီၤန့ၣ်နီၤ. ဒီးတၢ်လၢပအိၣ်မူလၢဟီၣ်ခိၣ်အံၤန့ၣ် ယအဲၣ်ဒိးတဲလၢပကအိၣ်မူဘၣ်တဘျီလီၤနီၤ. ဒီးပမ့ၢ်သံန့ၣ် ပှၤတတဲပှၤလၢပကဘၣ်ဟဲကတၢၢ်အီၤလၢၤဘၣ်နီၤ. ဒီးပမ့ၢ်သံလီၤဒုး ပကလီၤမၢ်လီၤနီၤ, ဒီးပကဘၣ်က့ၤအိၣ်လၢပျုၤပူၤစ့ၢ်ကီးလီၤနီၤ. အခိၣ်ဃိန့ၣ် ဒီးတၢ်လၢပကဘၣ်က့ၤအိၣ်လၢပျုၤပူၤန့ၣ် ကဲသိးပဘၣ်အိၣ်ခိးလီၤဝဲပကစၢ်ယ့ၣ်ၡူးခရံာ်မးနီၤ. ဒ်လဲၣ်ဂ့ၤဒ်လဲၣ်ဂီၤအံၤဂ့ၤန့ၣ်နီၤ, ဖဲပအိၣ်ခိးလီၤတၢ်ခါ ပအိၣ်လၢပျုၤပူၤခါန့ၣ်နီၤ, ပတလီၤဂာ်ဒ်သိးလၢခိအံၤလၢၤဘၣ်. ပဝဲမုၢ်ကအိၣ်တနံၤန့ၣ် ပကဘၣ်သံကိးဂၤဒဲးလီၤနီၤ. လၢတၢ်သံအိၣ်ဘၣ်ခီန့ၣ် ပတထံၣ်ကၠိတသ့ၣ်ညါဘၣ်နီၤ. အဝဲတၢ်ဂ့ၢ်ဝဲအံၤ ပမ့ၢ်တလဲၤခီဖျိဘၣ်ဘၣ်ဒီး ပတသ့ၣ်ညါက့ဘၣ်နီၤ. အဃိန့ၣ် ယအဲၣ်ဒိးတဲပၠးလီၤသးမုၢ်ဂၢ်ဖါတံၢ်မ့ၢ်ဂ့ၤ, တမုၢ်တကိးမ့ၢ်ဂ့ၤနီၤ, ဒီးပအိၣ်မူလၢဟီၣ်ခိၣ်ချၢခါန့ၣ် ပကအိၣ်မူအီၤ ပမ့ၢ်အီၣ်ဘၣ်ဒီးအီၣ်ဘၣ်, ပကအီၣ်ဘၣ်လၢယိယိဖိနီၤ. ပမ့ၢ်တအီၣ်ဘၣ်ဘၣ်ဃီဒီး ဒ်တၢ်ဟ့ၣ်ဒုးအီၣ်ဘၣ်ဘၣ်အသိးဃီဒီး ပကအိၣ်မူလဲၤဝဲ အ့ၣ်အ့ၣ်ဆ့ဆ့ဖိနီၤ. အဃိန့ၣ်မ့ၢ်ဝဲဒၣ် အဝဲ ယတၢ်သ့ၣ်ညါလၢ အဝဲတဘျီန့ၣ်နီၤ, ပူၤကွံာ်ဒုးပူၤကွံာ်တဘျုးနံၣ်လံနီၤ, မုၢ်ဂၤတဂၤအံၤန့ၣ် တဲပၠးယၤန့ၣ်နီၤ, အပူၤကွံာ်တဘျုးနံၣ်လံ ပူၤကွံာ်ကအိၣ်လၢ အဝဲအနံၣ်လၢအဆံလံအသုနီၤ, ဒီးဖဲဖဲန့ၣ်ခါန့ၣ် ယၤဘၣ်ဖဲယဟးဆါဆူၣ်သဲးမုာ်ကဲသိးလၢ ကဲသိး ပမ့ၢ်ဘၣ်တဲဒုးပှၤကညီဒိၣ်အီၣ်သီဒုးကိးဂၤဒဲးလီၤ ဘၣ်ဖဲကိာ်ပူၤဝံၣ်သဲးအဆၢကတီၢ်န့ၣ်နီၤ, လၢပှၤမုၢ်ဒံးမုၢ်ပှၢ်ကျါမ့ၢ် ပှၤဖုဒံဖုပှၢ်ကျါမ့ၢ်ဂ့ၤ ဖိဒံဖိသၣ်ကျါမ့ၢ်ဂ့ၤ မုာ်ခဲလၢာ်ယဲန့ၣ် ထံၣ်န့ၣ်မ့ၢ်န့ၣ်နီၤ, အခိၣ်ဃိန့ၣ်ဒီး အဝဲ တၢ်တဂၤန့ၣ် အဝဲတဲပၠးလီၤ တုၤလၢအလီၢ်ခံလၢယပျီစတူးပျီစတံးတလီၤမဲာ် လဲၤအိၣ်က့ၤဖဲလဲၣ် ယလဲၤဃုတဘၣ်လၢၤက့ဘၣ်နီၤ, အဝဲတဲပၠးန့ၣ် ပှၤယတိၢ်နီၣ်တုၤလၢခါန့ၣ် အခိၣ်ဃိန့ၣ် ဘၣ်ဃးတုၤယမ့ၢ်ဟံးပှၤစ့တဘးမ့ၢ်ဂ့ၤ ယမ့ၢ်ဟံးပှၤစ့တသံးမ့ၢ်ဂ့ၤန့ၣ် ယတအဲၣ်ဒိးလၢ ယပာ်ထီၣ်ဒ့ပာ်ထီၣ်ကမၣ်ဘၣ်နီၤ, ယအဲၣ်ဒိးလီၤတိၤဝံၤချ့ချ့လီၤနီၤ, ယၤန့ၣ် ယတၢ်အိၣ်မူန့ၣ်ယၤန့ၣ်နီၤ, ယတအဲၣ်ဒိးဟံးလီၤတိၤပှၤတၢ်ယၤန့ၣ်ဘၣ်နီၤ, ယအဲၣ်ဒိးမၤလၢကစၢ်ကပၢၤထံ အီၣ်လၢကစၢ်ကပၢၤထံ အီၣ်လၢကစၢ်ဂံၢ် အီၣ်လၢကစၢ်ဘါ အီၣ်လၢကစၢ်တၢ်ကူၣ်လီၤယၤန့ၣ်နီၤ, ယအဲၣ်ဒိးတဲယၤန့ၣ်နီၤ, အခိၣ်ဃိန့ၣ် ဒ်အဝဲတဲပၠးအသိးဒုးပှၤ ယကဲထီၣ်ဝဲဒၣ် ယသးအတၢ်သိၣ်လိဖးဒိၣ်တခါနီၤ, ပှၤယဆိကမိၣ်က့ၤတလၢာ်ဘၣ်နီၤ, ဘၣ်မနုၤဃိလဲၣ်, လၢပညါဘီၣ်ခါလၢမတၤတခါဒုး ပှၤဟးသူၣ်ဂဲၤသီကၢဘၣ်က့နီၤ, ပှၤတၢ်မ့ၢ်အိၣ်ဘၣ်ဖုးကန့ၣ်ဒုး မ့ၢ် ယတူၢ်ကပ့ၤယၤနီၤ, ယက့ၤအိၣ်ခိးတၢ်ဖဲန့ၣ် ယမ့ၢ်က့ၤအိၣ်ခိးတၢ်ကပ့ၤယၤနီၤ, ဘၣ်မနုၤအဃိလဲၣ်န့ၣ် နမ့ၢ်က့ၤလၢနခီဒုးကဲသိး ပသ့ၣ်ညါကဲသိးတၢ်တဲပှၤခီဒုး ပှၤလၢပအိၣ်မူလၢ ဒူလၢၢ်ခိၣ်တကျါအံၤဒုး တက့ၤပိာ်ပခံနီတဂၤဘၣ်နီၤ, အဃိန့ၣ် ပဘၣ်က့ၤဒၣ်ပဝဲတဂၤလီၤ. အခိၣ်ဃိန့ၣ်ဒီး ပှၤတကၠိၣ်အံၤမၤစၢၤပှၤလၢန့ၣ်တသ့ယဲၢ်ဘၣ်, ပဝဲအိၣ်လၢန့ၣ်ဃီ ပတၢ်တူၢ်ဘၣ်ဃီဒီး ပဝဲသ့ၣ်တထံၣ်ယဲၢ်ဘၣ်န့ၣ်နီၤ, အခိၣ်ဃိန့ၣ် ပတၢ်အိၣ်မူန့ၣ် ဒ်လဲၣ်ဂ့ၤဒ်လဲၣ်ဂီၤအံၤန့ၣ် ဖဲတၢ်ဒုးအိၣ်မူဘၣ်အသိးဒီး ပကအိၣ်မူလဲၤဝဲဒၣ် ဂ့ၤဂ့ၤဘျၢဘျၢ လဲၤဝဲဒၣ်ယိယိတီတီယၤယၤအံၤနီၤ, အဝဲန့ၣ်ကမ့ၢ်တၢ်ဂ့ၤအကတၢၢ်လီၤနီၤ. ဒီးပလံာ်စီဆှံဒီးပဝဲဒၣ်ဒုးစ့ၢ်ကီးတဲဘၣ်ပှၤက့နီၤ, ကဲ တုၤလၢယကဲထီၣ်က့ၤပှၤစူၢ်က့ၤနာ်က့ၤတၢ်ဖိလံဘျီနီၤ, သးမံတၢ်လၢအအိၣ်ဒီးပှၤနီၤ, အဃိန့ၣ် ပကဘၣ်သးမံတၢ်လၢအအိၣ်ဒီးပှၤလီၤနီၤ. အခိၣ်ဃိန့ၣ် ပတၢ်လၢအအိၣ်ဒီးပှၤန့ၣ် ပကဘၣ်သးမံ, ဒီးသူၣ်ကိၢ်သးဂီၤတၢ်လၢခဲဂီၤကိးအဂီၢ်တဂ့ၤ, ခဲဂီၤကိးန့ၣ် အဝဲသူၣ်ကိၢ်သးဂီၤတၢ်လၢကဆီကၢ်ဂီၤဒၣ်ဝဲလီၤနီၤ. အခိၣ်ဃိန့ၣ် အဝဲတဲဘၣ်ပှၤက့နီၤ. အခိၣ်ဃိန့ၣ် ပမ့ၢ်သူၣ်ကိၢ်သးဂီၤနာ်က့ ဒီးတၢ်လၢပမၤမ့ၢ်တန့ၢ်ဘၣ်န့ၣ် တမ့ၢ်လၢကန့ၢ်ဘၣ် ကမ့ၢ်လၢကထီၣ်ဘးဘၣ်နီၤ. အဃိန့ၣ် ကဲထီၣ်ပနီၢ်ကစၢ်တၢ်ကိၢ်တၢ်ဂီၤ ပနီၢ်ကစၢ်တၢ်ကီတၢ်ခဲ ပနီၢ်ကစၢ်တၢ်ဂံၢ်စၢ်ဘါစၢ်လီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လဲၣ်ဂီၤဂ့ၤန့ၣ် ဒ်တၢ်ဒုးအိၣ်မူဘၣ်အသိးဒီး ပကအိၣ်မူယၤန့ၣ်နီၤ. ဒီးယတၢ်ဂ့ၢ်ဒုးကတၢၢ်ဝဲဖဲဖဲအံၤလီၤ. ဒ်လဲၣ်ဂ့ၤဒ်လဲၣ်ဂီၤအံၤနီၤ, အဝဲဒီပုၢ်ဝဲၢ်လၢအဒိကနၣ်တၢ်ကိးဂၤဒဲး ယသးခုဒီးစံးဘျုးဘၣ်သုဒိၣ်မး ဖဲသုကနၣ်လီၤဘၣ်ဝဲဒၣ် ယတၢ်ဂ့ၢ်တၢ်ကျိၤ ဒီးယတၢ်အုၣ်ယသးလၢယလဲၤခီဖျိယသ့ၣ်ညါသ့ၣ်တဖၣ်အံၤ ဒီးယတၢ်ပိၢ်လီၤတဲလီၤသ့ၣ်တဖၣ်အံၤဒီး သု subscribe စၢၤယၤစ့ၢ်ခိၣ်ဃိဒီး ယသးခုဒီးစံးဘျုးဘၣ်သုဒိၣ်မး ခီဖျိယထံၣ်လီၤသု subscribe စၢၤယၤတဂၤတဂၤစ့ၢ်ခိၣ်ဃိဒီး ယနာ်က့စ့ၢ်ကီး ယဃုသ့ၣ်ညါအါထီၣ်တၢ်မုာ်က့နီၤ. ဘၣ်မနုၤအဃိလဲၣ် ယ edit တၢ်ဂီၤမ့ၢ်ဂ့ၤ, မ့ၢ်အဝဲယ ပာ်လီၤတၢ်မ့ၢ်ဂ့ၤ, မ့ၢ်တလၢတပှဲၤဘၣ် ဘၣ်ဆၣ်နာ်က့ဒီးသုနၢ်ပၢၢ်စၢၤယၤခိၣ်ဃိဒီး ယစံးဘျုးဘၣ်သုဒိၣ်မးနီၤ. အခိၣ်ဃိန့ၣ်နီၤ ပမ့ၢ်မၤစၢၤဘၣ်ပှၤညီထဲတစဲးဖိန့ၣ် မ့ၢ်ဝဲဒၣ်ပဒုးအီပှၤညီလၢ ထံတခွးဖိလၢဖဲပှၤဂၤသးသူအီထံအဆၢကတီၢ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ် ပတၢ်မၤဂ့ၤတခါက့လီၤ. အဃိန့ၣ် ယဲနာ်က့ ဖဲယထံၣ်လီၤဒီပုၢ်ဒီဝဲၢ်သ့ၣ်တဖၣ်အတဲပူဧါ မတၤဒုဧါ, ယကွၢ်ဒီးပှၤကညီသ့ၣ်တဖၣ်လၢအဂ့ၤအဘၣ်တစဲဒီး ယ subscribe စၢၤအီၤနီၤ, ယ subscribe စၢၤအီၤက့, subscribe တမ့ၢ် အဝဲအကီအခဲဘၣ်, တမ့ၢ်ပဘၣ်ဟ့ၣ်အလုၢ်အပှ့ၤက့ဘၣ်နီၤ. လၢလီၢ်ခံဒီး အဝဲသ့ၣ်မ့ၢ်တဲတၢ်ဂ့ၢ်ဒီးအိၣ် ဒီးတၢ်ဂ့ၢ်လၢအကဲဘျုးကဲဖှိၣ်လၢပဂီၢ်အိၣ်က့အခိၣ်ဃိဒီး အဝဲပကနၣ်ဘၣ်က့ၤဒံးက့ ကဲထီၣ်က့ၤစ့ၢ်ကီးပသးအတၢ်သိၣ်လိ ပသးတၢ်သ့ၣ်ညါက့နီၤ. အဃိန့ၣ် ပမၤစၢၤလိာ်ပသးကန့ၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂီၤအံၤနီၤ ဒီးပှၤလၢကနၣ်ယတၢ်ကိးဂၤဒဲး ဒီးပှၤလၢ subscribe စၢၤယၤသ့ၣ်တဖၣ်ဒီး မ်ကစၢ်ယွၤကဆိၣ်ဂ့ၤဆိၣ်ဝါသုတၢ်ထံတၢ်တီက့ၤလီၤကီၢ်ထၢ စၢၤသု ဒီးသုကမၤန့ၢ်အီၣ်ကဲပူၤဒုၣ်ပူၤဒါလၢသုသးသမူဒီတကတီၢ်ညါန့ၣ် မ့ၢ်ယတၢ်ဆၢဂ့ၤဆၢဝါဝဲသုလၢ ဟါနၤနၣ်ရံၣ်ဒီးဆၢကတီၢ်အံၤန့ၣ်လီၤ. ခဲအံၤန့ၣ် ဒ်လဲၣ်ဂ့ၤဒ်လဲၣ်ဂီၤအံၤနီၤ ပတၢ်ဂ့ၢ်တၢ်ကျိၤဒုးကလၢာ်ဝဲဖဲအံၤလီၤ. ဒီးပကထံၣ်ကဒီးလိာ်သးလၢလီၢ်ခံတဘျီဒီး မ့မ့ၢ်န့ၢ်ဘၣ်ဒီးတၢ်ဆၢကတီၢ်ဒီး ပကတဲဒုးနၢ်ဟူကဒီးလိာ်သးတၢ်တဲလၢအသီတခါဒီးနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂီၤဂ့ၤနီၤ ဒီးပကဃု အါထီၣ်ပကဃုသ့ၣ်ညါအါထီၣ်ယါနီၤ. ဒီးပမ့ၢ်တသ့ၣ်ညါဘၣ်ဒီး ပတဲတဘၣ်ယဲၢ်ဘၣ် တုၤလၢပမ့ၢ်သ့ၣ်ညါဘျီဒီး ပကတဲနၢ်ဟူက့ၤကဒီးလိာ်သးယကါအံၤဒီးနီၤ ဒ်လဲၣ်ဂ့ၤဒ်လဲၣ်ဂီၤအံၤနီၤ ဒီးပကပာ်ကတီၢ်ဆိပတၢ်ဖဲအံၤလီၤ. တၢ်ဘျုး.